စံးဘျုးဘၣ်ကစၢ်အဘျုးဖးဒိၣ်မး လၢယန့ၢ်ဘၣ်တၢ်ခွဲးတၢ်ယာ်လၢ နသးကိ စံးအံၤဆၢကတီၢ် လၢယကဟ့ၣ်ခီဟ့ၣ်နီၤဘၣ်ကစၢ်အကလုၢ်ကထါ လၢတဟါညါအံၤန့ၣ်လီၤ. ဒီးလံာ်စီဆှံအဆၢလၢယဃုထၢန့ၣ် မ့ၢ်ကဲ ပှၤပၢၤလီၢ်ဆ့ၣ်နီၤဝဲဖးထီၣ်ဝဲဘၣ်နီၤ, စီၤဖးထီၣ်ဝဲလၢပယီၤကျိာ်, ဒီးအခဲယကဘၣ်စံးကတိၤလၢပယီၤကျိာ် ပှၤကညီကျိာ်ယတသ့ၣ်ညါဘၣ်, သ့ခံမျိုးစလုံးလီၤဘၣ်နီၤ, အဃိဒီးပကကတိၤလၢပှၤကညီကျိာ်လီၤနီၤ, ဒီးပကညးအီၤဒီးပယီၤကျိာ်ဝဲတဆၢတမှဲဘၣ်နီၤ. အဃိဒီး ယအဲၣ်ဒိးဖးက့ၤလၢပှၤကညီကျိာ်ဘၣ်နီၤ. ဝံယၡါယၤ လံာ်ယၡါယၤအဆၢဒိၣ် 40 အဆၢဖိ 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်အဒံးစ့ဒ်လ့ၣ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. လံာ်စီဆှံအဆၢဝဲအံၤန့ၣ် ပမ့ၢ်ဖးကွၢ်ဒီး မ့ၢ်လံာ်စီဆှံတဆၢလၢ ဟ့ၣ်ဂံၢ်ဟ့ၣ်ဘါပှၤ, ဒီးပဘၣ်မုၢ်လၢ်တၢ်လၢကစၢ်ယွၤ မ့ၢ်တၢ်လၢအကါဒိၣ်လၢပတၢ်အိၣ်မူပူၤန့ၣ်လီၤ. အဃိဒီး ပကမ့ၢ်ကွၢ်လၢပဃၢဝးဝးဘၣ်နီၤ, ဒ်သိးမ့ၢ်ကဲ လံာ်သးဝံၣ်ပသးဝံၣ်တ့ၢ်န့ၣ် တၢ်လၢပကပိာ်ကပၤသ့ၣ်တဖၣ်န့ၣ် လီၤပှီၢ်ဝဲ, တၢ်ဝးတရံးပှၤန့ၣ် လီၤပှီၢ်ဝဲ, သနာ်က့ဒီး ကစၢ်ယွၤမၤစၢၤပှၤသ့ဒံး, လံာ်စီဆှံသးဝံၣ် မ့ၢ်ပသးဝံၣ်န့ၣ် ပမ့ၢ်ပာ်သူၣ်ပာ်သးလၢအကတၢၢ်တဆၢန့ၣ် ကစၢ်ယွၤမၤစၢၤပှၤသ့ဒံး ဒီးကမၤစၢၤပှၤလီၤ. အဃိဒီး မ့ၢ်တၢ်မုၢ်လၢ်လၢပဘၣ်ပာ်အီၤလၢမုၢ်မဆါတနံၤညါအံၤန့ၣ်လီၤ. ပသ့ၣ်ညါလီၤ, သးပှၢ်ဂ့ၤ, သးစၢ်ဂ့ၤ, ဖိသၣ်ဂ့ၤ, ပှၤဖှီၣ်ဂ့ၤ, ပှၤကဲဒိၣ်ဂ့ၤ, ပှၤကူၣ်သ့, ပှၤတကူၣ်သ့ဂ့ၤ, ပှၤကလုာ်, ပှၤကညီဂ့ၤ, ပှၤကလုာ်ဂၤမ့ၢ်ဂ့ၤ, မတၤဂ့ၤမတၤဂ့ၤန့ၣ် လၢမုၢ်မဆါတနံၤညါလၢပတၢ်အိၣ်မူလၢထံကီၢ်တဘ့ၣ်အံၤအပူၤ, လၢဟီၣ်ခိၣ်ဖျၢၣ်တဖျၢၣ်အံၤအပူၤန့ၣ် တၢ်ကွၢ်ဆၢၣ်မဲာ် ဒီးတၢ်ဆီၣ်သနံးပှၤမ့ၢ်တၢ်လၢအဒိၣ်အမုၢ်, ဒီးမ့ၢ်တၢ်လၢအကီအခဲ, မ့ၢ်တၢ်လၢ ပတၢ်မုၢ်လၢ်ဟါမၢ်သ့, ဒီးပတၢ်မုၢ်လၢ်ဟါမၢ်စ့ၢ်ကီး လၢတနံၤဘၣ်တနံၤပတၢ်လဲၤခီဖျိအဆၢကတီၢ်န့ၣ်လီၤ. သးစၢ်လၢသးစၢ်အတီၤ, ဖိသၣ်လၢဖိသၣ်အတီၤ, ဒီးသးပှၢ်လၢသးပှၢ်အတီၤ, ပမ့ၢ်ကွၢ်ဒီးတၢ်ခဲလၢာ်န့ၣ် မ့ၢ်တၢ်လၢအလီၤပျံၤလီၤဖုး လီၤဘၣ်ယိၣ်ဘၣ်ဘီ, ဒီးတၢ်မုၢ်လၢ်တအိၣ်ဘၣ်, ဒီးတၢ်ကမၤစၢၤပှၤစ့ၢ်ကီး ကျဲတအိၣ်ဘၣ်, ပကွၢ်ဆၢၣ်မဲာ်ဘၣ်တၢ်ဒ်န့ၣ်, ဒီးပအိၣ်ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ, ဒီးတၢ်သ့ၣ်တဖၣ်အံၤန့ၣ် လုၢ်ဘၢပှၤ, ဒီးတဘျီတခီၣ်န့ၣ် ပဆိကမိၣ်လၢကစၢ်ယွၤဒၣ်လဲာ် မ့ၢ်သ့ၣ်နီၣ်ပှၤကစီဒီဧါ, မ့ၢ်သ့ၣ်နီၣ်ပှၤဒံးဧါ, ကစၢ်ယွၤမ့ၢ်သ့ၣ်ညါပှၤကစီဒီဧါ, မ့ၢ်သ့ၣ်ညါပတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်ပတၢ်ခီဖျိသ့ၣ်တဖၣ်ကစီဒီဧါ, တဘျီတခီၣ်န့ၣ် တၢ်သံကွၢ်ဟဲထီၣ်ဘၣ်နီၤ, ပဘၣ်သံကွၢ်လီၤက့ၤပသး, သံကွၢ်လီၤက့ၤကစၢ်ယွၤ, ဒီးတၢ်တခါအံၤကဲထီၣ်အသးန့ၣ် မ့ၢ်လၢယတၢ်ဒဲးဘးအဃိဧါ, မ့ၢ်လၢတၢ်မနုၤအဃိလဲၣ်, ယမိၢ်ယပၢ်တၢ်ဒဲးဘးအဃိဧါ, မ့ၢ်လၢတၢ်မနုၤအဃိလဲၣ်ဘၣ်နီၤ, မုၣ်ကီၤလံၢ်မၤတၢ်ဧါ, တခါခါ တၢ်သံကွၢ်သ့ၣ်တဖၣ်ဟဲထီၣ်အကလုာ်ကလုာ်မျိုးမျိုးလၢပတၢ်ကွၢ်ဆၢၣ်မဲာ်လၢမုၢ်မဆါတနံၤညါအံၤန့ၣ်လီၤ. အဃိဒီး တနံၤညါအံၤလံာ်စီဆှံအဆၢလၢမ့ၢ်ကဲပဖးန့ၣ် ပကဘၣ်မုၢ်လၢ်တၢ်လၢကစၢ်ယွၤန့ၣ်လီၤ. အဃိဒီး ပကထံၣ်ဘၣ်လၢ ကစၢ်ယွၤအဝဲအိၣ်ဒီးအတၢ်အၢၣ်လီၤအီလီၤလၢလၢပှဲၤပှဲၤ လၢအဝဲ ပမ့ၢ်ကိးထီၣ်အီၤ ဒီးကစံးဆၢပှၤ, ပမ့ၢ်ဃုအီၤဒီး ပကထံၣ်န့ၢ်အီၤ ဒီးအဝဲကမၤစၢၤပှၤ, ပမ့ၢ်နာ်အီၤဒီး တၢ်သ့တၢ်လၢာ်လၢပဂီၢ်လီၤ. ကစၢ်ယွၤန့ၣ်အိၣ်ဒီးပှၤထီဘိ, ဒီးကအိၣ်ဒီးပှၤတုၤတၢ်အဆိကတၢၢ်လီၤ. အဝဲမၤနၢၤဟီၣ်ခိၣ်လံ, ဒီးယကအိၣ်ဒီးသုကိးမုၢ်နံၤမုၢ်နၤတုၤတၢ်ဆိကတၢၢ်န့ၣ် မ့ၢ်တၢ်အၢၣ်လီၤအီလီၤတခါလၢပဘၣ်ပာ်သူၣ်ပာ်သးဒီးသ့ၣ်နီၣ်ဒီးဆိကမိၣ်အီၤထီဘိန့ၣ်လီၤ. အဃိဒီး ပကထံၣ်ဘၣ်တၢ်လံာ်စီဆှံဆၢဝဲအံၤန့ၣ် ပာ်ဖျါဝဲဒၣ်တၢ်ဂံၢ်တၢ်ဘါ, ဘၣ်တၢ်မၤသီထီၣ်က့ၤ ပှၤဒ် လံာ်ကြီကြၢးဘၣ်နီၤ, eagle ဘၣ်နီၤ, eagle, အဝဲသ့ၣ်န့ၣ် လံာ်ကြီကြၢးန့ၣ် အဝဲ အသးမ့ၢ်ပှၢ်ထီၣ်ဒီးအဆူၣ်လီၤထဲးဘၣ်နီၤ, အဆူၣ်, ဘၣ်ဆၣ် ကွၢ်တၢ်ဆူမုၢ်, ကွၢ်တၢ်ဆူမုၢ်တပယူာ်ဃီ, ဒီးအဝဲဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါဒီးအဆူၣ်သ့ၣ်တဖၣ် အသီသ့ၣ်တဖၣ်ဟဲထီၣ်က့ၤဒီး အဝဲကဲထီၣ်က့ၤဒီး ဝဲၤက့ၤဒီးတၢ်ဂံၢ်တၢ်ဘါန့ၣ်လီၤ. အဃိဒီး မ့ၢ်တၢ်လၢအကွဲး လံာ်စီဆှံတဆၢန့ၣ် မ့ၢ်တၢ်လၢအကွဲးဝဲလိၤလိၤဆူ ပှၤလၢအသူၣ်လီၤဘှံးသးလီၤတီၤ, ပှၤလၢအသူၣ်ကၢ်သးလီၤ, ပှၤလၢအလိၣ်တၢ်မၤစၢၤ, ပှၤလၢအတၢ်မုၢ်လၢ်ဟါမၢ်သ့ၣ်တဖၣ်အအိၣ်န့ၣ်လီၤ. မ့ၢ်တၢ်လီၤအီလၢကစၢ်ယွၤမၤလီၤတံၢ်ဝဲ ဖဲပနာ်အီၤ ပဟံးဃာ်ဂၢၢ်ကျၢၤအီၤန့ၣ် အဝဲကစိာ်ပှၤဆူတၢ်လီၢ်ထီၣ်ထီ, တၢ်လီၢ်ထီၣ်ထီကထီန့ၣ် တၢ်ကီတၢ်ခဲသ့ၣ်တဖၣ်, ဒ်သိးပသ့ၣ်ညါန့ၣ် လံာ်ကြီကြၢးန့ၣ် အဝဲမ့ၢ်ယူၢ်ဝဲန့ၣ် ယူၢ်ဝဲထီန့ၢ်ဒံး ကလံၤမုၢ်, ကလံၤမုၢ်န့ၣ်အိၣ်လၢအဖီလာ်လီၤ. အဝဲယူၢ်ဝဲထီန့ၢ်ကလံၤမုၢ်ဒီး အဝဲလဲၤခီဖျိဝဲညီကဒး ဒီးတၢ်န့ၣ် တၢ်အိၣ်မူန့ၣ်မ့ၢ်တၢ်လၢအမၤနၢၤတၢ်န့ၣ်လီၤ. အဃိဒီးတၢတမံၤလၢယအဲၣ်ဒိးပာ်ဖျါန့ၣ် waiting on the Lord, အိၣ်ခိးကွၢ်လၢ်ကစၢ်ယွၤ, ဘုရားသခင်ထံမှ မျှော်လင့်ပါ, ဘုရားသခင်ကို စောင့်ဆိုင်းပါ, ဘုရားသခင်ကို မျှော်လင့်ပါ. တၢ်ဝဲန့ၣ်မ့ၢ်တၢ်လၢအကါဒိၣ်လၢမုၢ်မဆါတနံၤညါအံၤန့ၣ်လီၤ. တၢ်ကတိၤ အိၣ်ခိး, အိၣ်ခိးကွၢ်လၢ်န့ၣ် တမ့ၢ်ထဲပကဘၣ်ဆ့ၣ်နီၤဒီးအိၣ်ခိးဒ်အံၤဘၣ်. ပကဘၣ်ဆ့ၣ်နီၤဒီးအိၣ်ခိးဒ်အံၤဘၣ်. ပဘၣ်အိၣ်ခိးလၢတၢ်မုၢ်လၢ်ကွၢ်စိ, ပှၤကွၢ်ဒ်ပှၤထူစံးသ့ၣ်တဖၣ် အဝဲသ့ၣ် လါမ့ၤ လါ June အဝဲသ့ၣ်ကွၢ်လၢ် မူခိၣ်အကျဲဘၣ်, ဒ်သိးထံကန့ၢ်အဂီၢ်, အဃိဒီးအဝဲသ့ၣ်ကွၢ်လၢ်မူခိၣ် ဒ်သိးမူခိၣ်ကစူၤလီၤ, ဒ်န့ၣ်အသိးန့ၣ် ပဘၣ်အိၣ်ခိးကွၢ်လၢ်လၢတၢ်မုၢ်လၢ်, ဒ်သိးပှၤခီတၢ်လၢမနၤခီသ့ၣ်တဖၣ်န့ၣ် အဝဲသ့ၣ်အိၣ်ခိးတၢ်မနုၤလဲၣ်, အိၣ်ခိးကွၢ်လၢ် မူကဆ့ဒီးဆံးလဲၣ်, dawn ဘၣ်, အၣ်ယိၣ်အူကတုၤဆံးလဲၣ် အဝဲသ့ၣ်န့ၣ် အိၣ်ခိးကွၢ်လၢ်ဝဲ, အန့ၣ်မ့ၢ်တၢ်မုၢ်လၢ်, တၢ်မုၢ်လၢ်အိၣ်လၢအပူၤအဃိဒီး အဝဲသ့ၣ် လဲၤခီဖျိဝဲမုၢ်နၤတၢ်ခံး, လဲၤခီဖျိဝဲတၢ်ဖံးတၢ်မၤ တၢ်ထူစံာ်ထူပွဲသ့ၣ်တဖၣ်န့ၣ်န့ၣ် မ့ၢ်လၢတၢ်မုၢ်လၢ်အိၣ်အဃိန့ၣ်လီၤ. အဃိဒီးတၢ်လၢပအိၣ်ခိးကွၢ်လၢ်ကစၢ်ယွၤန့ၣ် အခီပညီအိၣ်သၢခါလီၤ. တၢတခါန့ၣ် မ့ၢ်တၢ်မနုၤလဲၣ်န့ၣ် trusting in His timing, နာ်ကစၢ်ယွၤအဆၢကတီၢ်, ဘုရားသခင်ရဲ့ ခွဲခန့်မှတ်သားထားတဲ့အချိန်ကို ကျွန်တော်တို့ ယုံကြည်ဖို့ဖြစ်ပါတယ်။ ပကဘၣ်နာ်ကစၢ်ယွၤအ timing လီၤ. တဘျီတခီၣ်န့ၣ် ပဝဲပလဲၤဒီးပ timing ဒၣ်ပကစၢ်လီၤ. ပသးပှဲၤအနံၣ်လါပှဲၤနံၣ်န့ၣ် ပကဘၣ်ကဲထီၣ်တၢ်မနုၤ, ပသးအနံၣ်လါပှဲၤနံၣ်န့ၣ် ပကဘၣ်ကဲထီၣ်တၢ်မနုၤမ့ၢ်နီၤ. ဒ်သိးအဝဲပတၢ်ဖံးတၢ်မၤအလီၢ်န့ၣ် ပအိၣ်ဒီး career development မ့ၢ်နီၤ, career development စံးတၢ်န့ၣ် ပှၤတဂၤန့ၣ် ဟဲနုာ်လီၤတၢ်မၤ လၢ position အဝဲအံၤ ပကတဲလၢ staff, staff 1 မ့ၢ် staff 1 position ဒီး 10 နံၣ်မ့ၢ်ပှဲၤလီၤန့ၣ် အဝဲကမၤန့ၢ် promotion to staff 2 မ့ၢ်နီၤ. ဒီးလၢခံ 2 နံၣ်န့ၣ် အဝဲကကဲထီၣ် officer 1, ဒီးလၢခံ 2 နံၣ်န့ၣ် ကကဲထီၣ် officer 2, ဒီးဒ်န့ၣ်စ့ၢ်ကီးမ့ၢ်နီၤ, လၢခံ 2 နံၣ်န့ၣ် ကကဲထီၣ် assistant manager, ဒီးတၢ်ဝဲန့ၣ်န့ၣ် career path အိၣ်ပာ်စၢၤမ့ၢ်နီၤ. သနာ်က့ဒီး တၢ်ဝဲန့ၣ်န့ၣ် တကဲလီၤ အဝဲမ့ၢ်အိၣ်ဒၣ်လၢ မ့ၢ်မၤဒၣ်တၢ်ဖံးတၢ်မၤယိယိဒီး မ့ၢ်အိၣ်ဒၣ်မံခ့မံသပ့ၤဒီး မ့ၢ်တကူၣ်ကျဲးစၢးန့ၣ် မ့ၢ်တမၤသံအသး တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ် skill မ့ၢ်နီၤ, skill အသီသ့ၣ်တဖၣ်န့ၣ် အဝဲကထီၣ်ဆူ level လၢခံတခါန့ၣ် တမ့ၢ်တၢ်လၢအညီဘၣ်. 10 နံၣ်မ့ၢ်ပှဲၤဒီးသနာ်က့ဒီး entitlement လၢ service year ဒုမ့ၢ် ဘၣ်သနာ်က့ဒီးလၢ skill လၢ education လၢပကတဲ knowledge, skill knowledge ဘၣ် ဒီး behavior န့ၣ် အဝဲတမၤလၢပှဲၤန့ၢ်အဃိဒီး အဝဲကမၤန့ၢ် promotion အဂီၢ်န့ၣ် တမ့ၢ်တၢ်လၢအဘၣ်ဘျီးဘၣ်ဒါဘၣ်. အဃိဒီး ပကဘၣ်အိၣ်ခိးကွၢ်လၢ်န့ၣ် တၢ်န့ၣ် timing မ့ၢ်နီၤ, timing န့ၣ်အိၣ်လၢပတၢ်အိၣ်မူပူၤန့ၣ် သနာ်က့ဒီးတဘျီတခီၣ်န့ၣ်န့ၣ် ကစၢ်ယွၤအ timing အီၤန့ၣ် ဂ့ၤန့ၢ်ဝဲပ timing, ပတနၢ်ပၢၢ်ကစၢ်ယွၤအ timing ဘၣ်. ကစၢ်ယွၤအ timing န့ၣ် အိၣ်ဒ်လဲၣ်န့ၣ် တဘျီတခီၣ်န့ၣ် ပဆိကမိၣ်, ဒီးပဆိကမိၣ်လၢပမ့ၢ်မၤတၢ်ပတၢ် ပမ့ၢ်ဂုာ်ကျဲးစၢးတၢ်ပတၢ်, ပမ့ၢ် ကြိုးစား တၢ်ပတၢ်န့ၣ် မုၢ်တနံၤန့ၣ် ပကကဲထီၣ်တၢ်ဝဲအံၤလီၤ. ပကဒိၣ်ထီၣ်ထီထီၣ်လီၤ. ပကကဲဒိၣ်ကဲပှၢ်လီၤ. ပကမၤန့ၢ် degree ဘွဲ့မတၤမတၤလီၤ. ဒ်န့ၣ်စ့ၢ်ကီးမ့ၢ်နီၤ, တၢ်ပတၢ်မုၢ်လၢ်အီၤန့ၣ်အိၣ်ဒ်န့ၣ်ဘၣ်. သနာ်က့ဒီးကစၢ်ယွၤအ timing န့ၣ် ပှၤကညီအ timing နီၤ, ကစၢ်ယွၤအကျဲဒီးပှၤကညီအကျဲနီၤ, ကစၢ်ယွၤအတၢ်ဆိကမိၣ်ဒီးပှၤကညီအတၢ်ဆိကမိၣ်န့ၣ် တဒ်သိးဘၣ်. အဃိဒီးတဘျီတခီၣ်န့ၣ် ပဘၣ်သ့ၣ်ညါလၢပဘၣ်နာ်လၢကစၢ်ယွၤအဆၢကတီၢ်န့ၣ်မ့ၢ် ဆၢကတီၢ်လၢအဂ့ၤကတၢၢ်လၢပဂီၢ်န့ၣ်လီၤ. တဘျီတခီၣ်န့ၣ် ပကသးဒ့ဒီမ့ၢ်နီၤ, ကစၢ်ယွၤတဂၤတဒုးကဲထီၣ်ယၤတၢ်ဝဲအံၤဒံးဘၣ်, ယအဲၣ်ဒိးကဲထီၣ်, သနာ်က့ဒီးကစၢ်ယွၤအဆၢကတီၢ်န့ၣ်မ့ၢ်တၢ်လၢကါဒိၣ် မ့ၢ်တၢ်လၢပဘၣ်ပာ်သူၣ်ပာ်သး ပဘၣ်နာ်အီၤန့ၣ်လီၤ. လၢခံတခါန့ၣ် believing in His promise နာ်ကစၢ်ယွၤအတၢ်အၢၣ်လီၤ, ကစၢ်ယွၤအတၢ်အၢၣ်လီၤလၢလံာ်စီဆှံပူၤန့ၣ် အိၣ်အါကံလီၤ. မ့ၢ်ဖးကွၢ်န့ၣ်, အဃိဒီးတၢ်အၢၣ်လီၤအီလီၤသ့ၣ်တဖၣ်အံၤန့ၣ် တမ့ၢ်တၢ်ကွဲးလီၤလၢလံာ်ညါအဃိဒီး ပဖးအီၤဒီးပသးပ့ၤနီၣ်ကွံာ်ဒီးဝံၤဘၣ်. တၢ်အၢၣ်လီၤအီလီၤဝဲသ့ၣ်တဖၣ်အံၤန့ၣ် ပကဘၣ်မၤလိအီၤ, ပကဘၣ်လဲၤခီဖျိအီၤ, ပကဘၣ် experience အီၤမ့ၢ်နီၤ, ပကဘၣ်လဲၤခီဖျိအီၤဒီး ပကဘၣ်, ပကတဲဒ်လဲၣ်, ပကဘၣ်မၤလိန့ၢ်တၢ်လၢတၢ်အၢၣ်လီၤအီလီၤလၢကစၢ်ယွၤအၢၣ်လီၤအီလီၤလၢပဂီၢ်. အဃိန့ၣ်မ့ၢ်တၢ်န့ၣ် တၢ်န့ၣ်မ့ၢ်တၢ်လၢ ပကဘၣ်နာ်အီၤ, believing in His promise, ပကဘၣ်နာ်ကစၢ်ယွၤအတၢ်အၢၣ်လီၤအီလီၤ, ဘုရားသခင်ရဲ့ ကတိတော်တွေကို ကျွန်တော်တို့ အကြွင်းမဲ့ယုံကြည်ဖို့ လိုအပ်ပါတယ်. လၢခံတခါန့ၣ် resting in His presence even when answers don't come quickly. တဘျီတခီၣ်န့ၣ်န့ၣ် ပဃ့ဘါထုကဖၣ်တၢ်, ပဃ့ဘါထုကဖၣ်တၢ်ဒီး ပဆိကမိၣ်လၢပကမၤန့ၢ်တၢ်ထုကဖၣ်အဆၢလီၤ. ပဆိကမိၣ်လၢကစၢ်ယွၤကစံးဆၢပှၤလီၤ. ကစၢ်ယွၤကစံးဆၢပှၤဒီးမး ကစံးဆၢပှၤဒ်ပသးလီအသိး, တဘျီတခီၣ်န့ၣ် ပဃ့ဘါထုကဖၣ်တၢ်န့ၣ် ပဃ့ဘါ, ကစၢ်ယွၤယသးလီတၢ်ဝဲအံၤလီၤ. အဃိဒီး ကစၢ်ယွၤန့ၣ်ကဟ့ၣ်ယၤတၢ်ဝဲအံၤလီၤ. ယသးလီ မီၣ်တကါအဝါတခိၣ်လီၤ. 2022 model လီၤ. 2025 model လီၤ. ဒီးပမ့ၢ်တဲတဘျီ ပသးလီကွဲးတံၢ်ဒ်န့ၣ်စ့ၢ်ကီး, သနာ်က့ဒီးတမ့ၢ်ဘၣ်တၢ်န့ၣ်, တၢ်န့ၣ်တမ့ၢ် ပကတဲလဲၣ် ကစၢ်ယွၤအတၢ်စံးဆၢလၢပဂီၢ်ဘၣ်. ကစၢ်အတၢ်စံးဆၢန့ၣ်အိၣ်ဒီး အဝဲအတၢ် ပကတဲလဲၣ် အတၢ်သ့ၣ်ညါ အတၢ်အဂ့ၤကတၢၢ်လၢပဂီၢ်န့ၣ် မ့ၢ်တၢ်မနုၤလဲၣ်. တၢ်လၢပလိၣ်ဘၣ်အီၤန့ၣ် မ့ၢ်တၢ်မနုၤလဲၣ်. တၢ်လၢအကြၢးဘၣ်ကတၢၢ်လၢပဂီၢ်န့ၣ် မ့ၢ်တၢ်မနုၤလဲၣ်န့ၣ် ကစၢ်ယွၤသ့ၣ်ညါအဃိဒီး အဝဲကဟ့ၣ်ပှၤတၢ်အဂ့ၤကတၢၢ်လီၤ. တၢ်လၢအဝဲဟ့ၣ်ဝဲန့ၣ် တဘျီတခီၣ်န့ၣ် တမ့ၢ်ဒ်သိးပမိၣ်န့ၢ်သးလီဘၣ်, ကလီၤဆီလိာ်သး, သနာ်က့ဒီးတၢ်ဝဲန့ၣ်မ့ၢ်ကစၢ်ယွၤ အတၢ်ဟ့ၣ်အဂ့ၤကတၢၢ်လၢပဂီၢ်လီၤ. အဃိဒီးပကဘၣ်ပာ်သူၣ်ပာ်သးဘၣ်နီၤ, ပကဘၣ်ဟံးန့ၢ်တၢ်အိၣ်ဘှံးလၢကစၢ်ယွၤအအိၣ်, ဒီးဖဲတၢ်စံးဆၢတဟဲဒၣ်လဲာ်, ဖဲပတမၤန့ၢ်တၢ်စံးဆၢဒၣ်လဲာ်န့ၣ် ပကဘၣ်သ့ၣ်ညါလၢ ကစၢ်ယွၤန့ၣ် အိၣ်ဘူးဒီးပှၤ, ကစၢ်ယွၤန့ၣ်အဲၣ်ပှၤ, ကစၢ်ယွၤန့ၣ်မၤစၢၤပှၤ, ကမၤစၢၤပှၤလီၤ, ကစၢ်ယွၤန့ၣ်ကဆိၣ်ဂ့ၤပှၤလီၤန့ၣ် ပကဘၣ်နာ်အီၤန့ၣ်လီၤ. အဃိဒီးတၢ်န့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. အဃိဒီး ပခိးကွၢ်လၢ်ကစၢ်ယွၤန့ၣ် ကဘၣ်အိၣ်ဒီးတၢ်မုၢ်လၢ်လီၤ. တဘၣ်မ့ၢ်ဒီးအိၣ်ဒီးတၢ်သူၣ်အ့န့သးအ့န့, ကစၢ်ယွၤတဂၤ ယဃ့ထဲအံၤညါအံၤ ခဲထဲဒံးတမၤစၢၤယၤဒံးဧါ, ခဲထဲဒံးတဟ့ၣ်ယၤဒံးဧါ, ဒ်န့ၣ်စ့ၢ်ကီး ပတဘၣ်အိၣ်ဒီးတၢ်ကဒူးကဒ့ၣ်ဘၣ်နီၤ, ပတဲလဲၣ် မံၤတွန်တောက်တီးတယ်, ပြစ်တင်ဝေဖန်တယ် ဘုရားသခင်, ဘုရားသခင်က အခုထက်ထိ ကျွန်တော်တောင်းတာကို ကျွန်မတောင်းတာကို အခုထက်ထိ မပေးသေးဘူး, ဘာဖြစ်လို့ မပေးတာလဲ, ကျွန်တော်တောင်းတာ ကျွန်တော်လိုချင်တာ ကျွန်တော်တောင်းနေတာ ကြာပြီ, ဘာဖြစ်လို့ မပေးသေးတာလဲ, အဲ့လိုမျိုး စိတ်ထဲမှာ မဖြစ်ဘဲနဲ့ ကျွန်တော်တို့က ယုံကြည်ခြင်းနဲ့ ဘုရားသခင်ရဲ့ ပေးမယ့်ဟာကိုလည်း ကျွန်တော်တို့က လက်ခံပြီးတော့ ဘုရားသခင် အလိုတော်ကို သိပြီးတော့ ကျွန်တော်တို့က ဘုရားသခင်ကို မျှော်လင့်တဲ့ စောင့်မျှော်တဲ့သူတွေ ဖြစ်ဖို့ လိုအပ်ပါတယ်။ ခံခါတခါန့ၣ် လံာ်စီဆှံအဆၢဝဲအံၤန့ၣ် အဝဲဟ့ၣ်ပှၤတၢ်မနုၤလဲၣ်ဆိုတော့ renew strength မၤသီထီၣ်ပဂံၢ်ပဘါန့ၣ်လီၤ. မၤဆူၣ်မၤသီထီၣ် ပကကွၢ်လၢ ပတၢ်အိၣ်မူအပူၤန့ၣ် တဘျီတခီၣ်န့ၣ် ပဆိကမိၣ်လၢ ပမ့ၢ်အိၣ်ဘၣ်ဘီၣ်ဘီၣ်ညီညီ ပမ့ၢ်အိၣ်ဘၣ်ကဲ ဖုဖု တကဲလဲၣ် တၢ်ခဲလၢာ် တၢ်မၤနၢၤ တၢ်ခဲလၢာ်လၢပသးလီန့ၣ် ပမၤန့ၢ်ခဲလၢာ်, ပမ့ၢ်အိၣ်ဘၣ် ဖုဖုညီညီ ပမ့ၢ်အိၣ်ဘီၣ်ဘီၣ်ညီညီ ပမ့ၢ်အိၣ်ဘၣ် မုာ်မုာ်ခုၣ်ခုၣ် တၢ်ကီတၢ်ခဲမနုၤမးတအိၣ်ဘၣ်, တၢ် problem မနုၤမးတအိၣ်ဘၣ်, ပြဿနာ ဘာမှမရှိတဲ့ အသက်တာမှာ ဒါ carefree life ပေါ့နော်. တၢ်န့ၣ်မး ပဆိကမိၣ်လၢတၢ်ဝဲန့ၣ်န့ၣ် တၢ်ဆိၣ်ဂ့ၤ, ပဆိကမိၣ်လၢတၢ်ဝဲန့ၣ်န့ၣ်မ့ၢ် တၢ်တခါလၢကစၢ်ယွၤ promise အၢၣ်လီၤအီလီၤပှၤပေါ့နော်. ဘၣ်ဆၣ်တမ့ၢ်ဘၣ်. ကစၢ်ယွၤန့ၣ်တအၢၣ်လီၤပှၤလၢပကအိၣ်မူဘၣ် တပယူာ်ဃီလၢပတၢ်အိၣ်မူ carefree တၢ်ကီတၢ်ခဲတအိၣ်, တၢ် ပြဿနာတအိၣ်, တၢ်ကွၢ်ဆၢၣ်မဲာ်တအိၣ် ဒ်န့ၣ်တမ့ၢ်ဘၣ်. အဝဲ promise ပှၤန့ၣ်တၢ်မနုၤလဲၣ်န့ၣ် အဝဲ promise ပှၤန့ၣ် ဖဲတၢ်ကီတၢ်ခဲအဆၢကတီၢ်ဒၣ်လဲာ်, ဖဲတၢ်ကွၢ်ဆၢၣ်မဲာ် ဖဲ problem သ့ၣ်တဖၣ်အဆၢကတီၢ်ဒၣ်လဲာ်န့ၣ် အဝဲကဟ့ၣ်ပှၤတၢ်ဂံၢ်တၢ်ဘါ လၢပလဲၤခီဖျိတၢ်ကီတၢ်ခဲကန့ၢ်, ပလဲၤခီဖျိပ ဖြေရှင်း ပပြဿနာကန့ၢ်, တၢ်န့ၣ်မ့ၢ်တၢ်လၢကစၢ်ယွၤ promise ပှၤလီၤ. အဃိဒီးတဘျီတခီၣ်န့ၣ် ပဂံၢ်ပဘါလှည့်ကွံာ်ဝဲ, deplete ပေါ့နော်, ပတၢ်ဂံၢ်တၢ်ဘါန့ၣ်လှည့်ကွံာ်ဝဲ, ခြေကုန်လက်ပန်းကျ, ပဂံၢ်ပဘါပဆိကမိၣ်လၢတအိၣ်လၢၤဘၣ်အဆၢကတီၢ်န့ၣ် ကစၢ်ယွၤမ့ၢ်တၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. Renew strength, ပဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါအသီ ခီဖျိပမုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. အဃိဒီး renew strength န့ၣ် အဝဲန့ၣ်အခီပညီအိၣ်သၢခါလီၤ. တဲတခါန့ၣ် emotional resilience in times of grief, တၢ်လၢ grief န့ၣ် တၢ်သူၣ်အုးသးအုး, တၢ်ဘၣ်ကွၢ်ဆၢၣ်မဲာ်, တၢ်ကီတၢ်ခဲ, ဖဲတၢ်သူၣ်အုးသးအုးအဆၢကတီၢ်န့ၣ် ပအိၣ်ဒီး resilience သးအသဟီၣ်လၢ ကွၢ်ဆၢၣ်မဲာ်တၢ်န့ၢ်ပေါ့နော်, ပကတဲလဲၣ် စိတ်စွမ်းအင်ပေါ့နော်, စိတ်စွမ်းအား, ခံနိုင်ရည်ပေါ့နော်, ခံနိုင်ရည်, ခံနိုင်ရည်ခွန်အား, တၢ်န့ၣ်န့ၣ်မ့ၢ်တၢ်လၢပဒိးန့ၢ်ဘၣ်လၢကစၢ်ယွၤအအိၣ်သ့န့ၣ်လီၤ. လၢခံတခါန့ၣ် spiritual endurance in seasons of doubt, တဘျီတခီၣ်န့ၣ် ပအိၣ်ဒီးတၢ်သးဒ့ဒီပေါ့နော်, တၢ်တခါလၢပဆိကမိၣ်လၢ ကလဲၤဒ်န့ၣ် လဲၤအသးတမျိုးဒီး တၢ်တခါအံၤမ့ၢ်စ့ၢ်ဒီးဧါ, ကစၢ်ယွၤမ့ၢ်နၢ်ဟူယတၢ်ထုကဖၣ်စ့ၢ်ဒီးဧါ, ကစၢ်ယွၤန့ၣ်မ့ၢ်အဲၣ်ယၤကစီဒီဧါ, ကစၢ်ယွၤန့ၣ်မ့ၢ်အဲၣ်ဒိးမၤစၢၤယၤကစီဒီဧါ, တဘျီတခီၣ်န့ၣ် ပတၢ်အိၣ်မူန့ၣ်အိၣ်ဒီး doubt ပေါ့နော်, သံသယ, ဘုရားသခင်ပေါ်မှာ သံသယဝင်တယ်, ကျွန်တော်တို့ ကိုယ့်ကိုယ်လည်း သံသယဝင်တယ်, ငါဒါလုပ်နိုင်ပါ့မလား, ငါဒါကျော်လွှားနိုင်ပါ့မလား, ဒီအရာကို ငါ ခွန်အားရှိပါ့မလား, ငါလုပ်တတ်ပါ့မလား, လုပ်နိုင်ပါ့မလား, တၢ်သ့ၣ်တဖၣ်န့ၣ်မ့ၢ် doubt, မ့ၢ်သံသယ, လၢပတနာ်နံၤလီၤပသးမ့ၢ်ဂ့ၤ, ပတနာ်နံၤကစၢ်ယွၤမ့ၢ်ဂ့ၤ, ပတနာ်နံၤပှၤလၢအဲၣ်ပှၤသ့ၣ်တဖၣ်မ့ၢ်ဂ့ၤဘၣ်. အဃိဒီးတၢ်ဝဲန့ၣ်မ့ၢ် ပကဘၣ်ဟံးန့ၢ် spiritual endurance ကနီၢ်သးအတၢ်ဂံၢ်တၢ်ဘါ လၢကစၢ်ယွၤအအိၣ်န့ၣ်လီၤ. ခီဖျိပမုၢ်လၢ်တၢ်လၢကစၢ်ယွၤဒီး ပဒိးန့ၢ်ဘၣ်နီၢ်သးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. လၢခံတခါန့ၣ် physical energy when the body is weak, တဘျီတခီၣ်န့ၣ် ပ physical ပေါ့နော် ပကကိုယ်ကာယ အားနည်းတဲ့အခါတွေရှိတယ်။ တဘျီတခီၣ်န့ၣ် ပဂံၢ်ပဘါဒၣ်လဲာ်ပမၤတန့ၢ်ဘၣ်, ပဂံၢ်ပဘါတလၢတလီၤဘၣ်. သနာ်က့ဒီး လၢနီၢ်သးပသးမ့ၢ်ဆူၣ်န့ၣ် တၢ်ဖံးတၢ်မၤန့ၣ် ကဲထီၣ်လိၣ်ထီၣ်အသးသ့ဝဲစ့ၢ်ကီးန့ၣ်လီၤ. တမ့ၢ်ထဲပဂံၢ်ပဘါအိၣ်မး ပမၤန့ၢ်ဘၣ်. တၢ်တနီၤနီၤန့ၣ် ပဂံၢ်ပဘါလၢနီၢ်ခိမ့ၢ်တအိၣ်ဘၣ်သနာ်က့ဒီး လၢနီၢ်သးတၢ်ဂံၢ်တၢ်ဘါမ့ၢ်ဆူၣ်န့ၣ် ပမၤအီၤ ပလဲၤကတိၤဖျိအီၤ ပလဲၤခီဖျိအီၤန့ၣ် ညီကဒၣ်န့ၣ်လီၤ. အဃိဒီးတၢ်န့ၣ်မ့ၢ်တၢ်တခါလၢ အဟဲလၢအညါဘၣ်နီၤ, အဟဲလၢကစၢ်ယွၤအအိၣ်, တၢ်ဂံၢ်တၢ်ဘါဝဲန့ၣ် ဟဲလၢကစၢ်ယွၤအအိၣ်, လၢကစၢ်ယွၤဟ့ၣ်ပှၤ ဒီးပလဲၤခီဖျိအီၤန့ၣ်လီၤ. သၢခါတခါန့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်လၢလံာ်စီဆှံအဆၢဝဲန့ၣ် အဝဲပာ်ဖျါဝဲတၢ်မနုၤလဲၣ် mounting up with wings like eagles, ပအိၣ်ဒီးပဒံၣ်ဆ့ လၢအဂံၢ်ဆူၣ်ဘါဆူၣ် ဒ်လံာ်ကြီကြၢ်အသိး, ဒ်လံာ်ကြီကြၢ်အသိး ပအိၣ်ဒီးတၢ်ဂံၢ်တၢ်ဘါဒီး ပယူၢ်ထီထီ ဒ်မ့ၢ်ကဲယစံးတ့ၢ်အသိး ပယူၢ်ထီန့ၢ်ဒံး ကလံၤမုၢ်, ကလံၤမုၢ်တၢ်ကီတၢ်ခဲလၢအဘၣ်ဝဲန့ၣ် ပယူၢ်အီၤထီန့ၢ်, ပဆိကမိၣ်တၢ်ထီန့ၢ်ဒံး တၢ်ကီတၢ်ခဲ ပဆိကမိၣ်တၢ်ထီန့ၢ်ဒံး ပတၢ်ကွၢ်ဆၢၣ်မဲာ်, ဒ်သိးပလၢညါပသးဝံၣ် God is greater than our problem, ပတၢ်ကီတၢ်ခဲန့ၣ် ကစၢ်ယွၤန့ၣ်ဒိၣ်န့ၢ်ဒံးပတၢ်ကီတၢ်ခဲ, အဃိဒီးပလဲၤခီဖျိအီၤသ့ညီကဒၣ်န့ၣ် မ့ၢ်တၢ်လၢ ပဘၣ်ပာ်သူၣ်ပာ်သး ပကဘၣ်ယူၢ်ထီထီ, ပကဘၣ်ယူၢ်ထီန့ၢ်ဒံးကလံၤမုၢ်, ထီန့ၢ်ဒံးပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ် ပ problem သ့ၣ်တဖၣ်, တၢ်န့ၣ်န့ၣ်မ့ၢ်တၢ်လၢအကါဒိၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ယူၢ်ထီထီန့ၣ် ကလံၤမုၢ်န့ၣ် ကစီၣ်ကဖီထီၣ်ပှၤဒီး ပကထီန့ၢ်ဒံးကလံၤမုၢ်ဒီး ပကအိၣ်ဒီးတၢ်မၤနၢၤလၢကစၢ်ယွၤဟ့ၣ်ပှၤန့ၣ်လီၤ. အဃိဒီး ပကထံၣ်ဘၣ်လၢလံာ်ကြီကြၢ်န့ၣ် အဝဲတကွၢ်ဆၢၣ်မဲာ်ဝဲကလံၤမုၢ်လိၤလိၤဘၣ်. အဝဲကွၢ်ဆၢၣ်မဲာ် ယူၢ်ဝဲထီန့ၢ်ဒံးကလံၤမုၢ်အဃိဒီး အဝဲလဲၤခီဖျိဝဲ သ့ဝဲဒၣ်စ့ၢ်ကီးန့ၣ်လီၤ. အဃိဒီးကစၢ်ယွၤ မုၢ်မဆါတနံၤညါ ကစၢ်ယွၤကိးပှၤလၢပကမၤတၢ်မနုၤလဲၣ်, ကစၢ်ယွၤကိးပှၤလၢပကမုၢ်လၢ်တၢ်လၢအီၤန့ၣ်လီၤ. ပမ့ၢ်မုၢ်လၢ်တၢ်လၢအီၤန့ၣ် ပကအိၣ်ထီၣ်ထီန့ၢ်ဒံး တၢ်အိၣ်အသးတဖၣ်, rise above our circumstances, circumstances တၢ်လၢ အခြေအနေ အခြေအနေရဲ့အထက်မှာ အသက်ရှင်နိုင်တဲ့ ကျွန်တော်တို့ အသက်တာကို ဘုရားသခင်က ကျွန်တော်တို့ကို ပေးမှာဖြစ်ပါတယ်။ ကျွန်တော်တို့က ဘုရားသခင်ကို ယုံကြည်တယ်၊ မျှော်လင့်တယ်ဆိုရင် ဒီရှိနေတဲ့ အခြေအနေတွေရဲ့အထက်မှာ ကျွန်တော်တို့ အသက်ရှင်နိုင်ဖို့အတွက် ဘုရားသခင်က ကူညီမှာဖြစ်ပါတယ်။ See from a heavenly perspective နော်။ ကျွန်တော်တို့ ဒီမြေကြီးမှာ ကြည့်ရင်တော့ မြေကြီးနဲ့ သူ့ရဲ့ ပတ်ဝန်းကျင်ပေါ့၊ ကျွန်တော်တို့ အခုအသက်ရှင်နေတဲ့ ကမ္ဘာလောကကြီးရဲ့ ပတ်ဝန်းကျင်ကို ကြည့်ရင်တော့ စိတ်ပျက်စရာတွေချည်းပဲ ဖြစ်မယ်နော်။ ကျွန်တော်တို့ တွေ့ရတဲ့အရာတွေက မျှော်လင့်ချက်မဲ့စရာတွေ၊ စိတ်ပျက်စရာတွေ၊ ကျွန်တော်တို့အတွက် အခက်အခဲတွေနော်၊ မကျော်နိုင်တဲ့အရာတွေချည်းပဲ ဖြစ်မယ်နော်။ ဟို ပင်ပန်းဆင်းရဲမှုတွေ၊ ကျွန်တော်တို့ ရောဂါဘယတွေနော်၊ အစုံပေါ့နော်။ အခု ကျွန်တော်တို့ လူငယ်တွေ တွေ့ကြုံနေရတဲ့နော် အခြေအနေ ကျွန်တော်တို့ အားလုံးသိတယ်နော်။ ပသ့ၣ်ညါခဲလၢာ်လီၤ။ ပှၤသးစၢ်သ့ၣ်တဖၣ် အိၣ်လၢထံကီၢ် အိၣ်လၢအမိၢ်ပၢ် အိၣ်လၢတၢ်အိၣ်ဖှိၣ် အိၣ်လၢအဟံၣ်ဃီတသ့ဘၣ်. ဒီးဘၣ်သူၣ်လီၤသူၣ်ကျဲ ဘၣ်လဲၤအိၣ်လၢထံဂၤကီၢ်ဂၤ, ဒီးတၢ်လၢအိၣ်လၢထံဂၤကီၢ်ဂၤန့ၣ် တမ့ၢ်တၢ်လီၤဂာ်ဒ်သိးပအိၣ်လၢပဟံၣ်ပဃီ ပအိၣ်လၢပထံပကီၢ်ဘၣ်. ပဘၣ်ကတိၤပှၤဂၤအကျိာ်, ပဘၣ်မၤပှၤဂၤအတၢ်မၤ, ပဘၣ်လဲၤမၤလိတၢ်လၢပတအဲၣ်ဒိးမၤလိသ့ၣ်တဖၣ်, ဒ်သိးပကမၤန့ၢ် visa အဂီၢ်, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ် လၢပဝဲမုၢ်မဆါတနံၤညါ ပဝဲသးစၢ်သ့ၣ်တဖၣ် ပကွၢ်ဆၢၣ်မဲာ်ဘၣ်လီၤ. သနာ်က့ဒီး တၢ်ဝဲဒ်သိးမ့ၢ်ကဲတဲန့ၣ် ပမ့ၢ်ကွၢ်တၢ်လၢ heavenly perspective မ့ၢ်ကွၢ်တၢ်လၢကစၢ်ယွၤအမဲာ်, ကစၢ်ယွၤအတၢ်မၤစၢၤပှၤ, ပမ့ၢ်အိၣ်ဒီးသး, ကစၢ်ယွၤမၤစၢၤပှၤသ့လီၤ, ကစၢ်ယွၤကမၤစၢၤပှၤဒံးလီၤန့ၣ် အဝဲန့ၣ်န့ၣ် ပမ့ၢ်ကွၢ်လၢ heavenly perspective လၢမူခိၣ်ဘီမုၢ်အတၢ်ထံၣ်န့ၣ် တၢ်ဝဲအံၤန့ၣ် မ့ၢ်တၢ်လၢပလဲၤခီဖျိအီၤကသ့လ့ၤတက့ၢ်န့ၣ်လီၤ. လၢခံတခါန့ၣ် trust that the storm can be the very thing that elevate us. တၢ်လၢ elevate န့ၣ် မၤထီထီၣ်ပှၤ, ပိုပြီးတော့ မြင့်တဲ့နေရာကို တင်တာပေါ့နော်။ အဃိဒီး ပဘၣ်နာ်လၢကလံၤမုၢ်နီၤ, တၢ်ကီတၢ်ခဲ, တဘျီတခီၣ်န့ၣ် တၢ်ကီတၢ်ခဲန့ၣ် တမ့ၢ်လၢကဆီၣ်လီၤပှၤဘၣ်, ကမၤနၢၤမၤပှ့ၤပှၤဒီးကမၤဟးဂီၤပှၤဘၣ်. တၢ်ကီတၢ်ခဲန့ၣ် ကမၤထီၣ်မၤထီပှၤ, ဒီးပကထီန့ၢ်ဒံးတၢ်ကီတၢ်ခဲအဖီခိၣ်ဒီး ပကမ့ၢ်ပှၤလၢအမၤနၢၤတၢ်. တၢ်အံၤမ့ၢ်တၢ်လၢ မုၢ်မဆါတနံၤညါအံၤ လံာ်စီဆှံတဆၢအံၤ, ဝံယၡါယၤအဆၢဒိၣ် 40 အဆၢဖိ 31 အတၢ်ဟ့ၣ်ပှၤန့ၣ်လီၤ. ဒီးလွံၢ်ခါတခါန့ၣ် running without weariness, walking without fainting, ဃ့ၢ်ဒီးတၢ်တဘှံးဘၣ်အသးဘၣ်, လဲၤတၢ်ဒီးတလီၤဘှံးလီၤတီၤဘၣ်လီၤ. တဘျီတခီၣ်န့ၣ်န့ၣ် ပတၢ်အိၣ်မူန့ၣ် ပဘၣ်ဃ့ၢ်အီၤ, တဘျီတခီၣ်န့ၣ် ပဘၣ်ဟးတၢ်ကယီကယီလီၤ. ပဃ့ၢ်အီၤအံၤ ပဟးကယီကယီအံၤ, ပကလူၤပိာ်ထွဲ ပတၢ်မိၣ်န့ၢ်သးလီ ပ dream မ့ၢ်နီၤ, ပအိပ်မက် ပတၢ်မံမီၢ်သ့ၣ်တဖၣ် တၢ်လၢပအဲၣ်ဒိးကဲထီၣ် လၢပတၢ်အိၣ်မူပူၤန့ၣ် ပကလူၤအီၤ, ပကဟံးန့ၢ်အီၤ ပကမၤန့ၢ်အီၤ အဆၢကတီၢ်န့ၣ် တၢ်န့ၣ်မ့ၢ် ပဃ့ၢ် မ့တမ့ၢ်ဒီးပဟးအဆၢကတီၢ်န့ၣ် ပဘၣ်ပာ်သူၣ်ပာ်သး လၢပဃ့ၢ်မ့ၢ်ဂ့ၤ, ပဟးကညီကညီမ့ၢ်ဂ့ၤန့ၣ် ကစၢ်ယွၤမ့ၢ်တၢ်လၢ ပတဘၣ်ပာ်ဂံၢ်ပာ်ဘါအီၤန့ၣ်လီၤ. လၢခံတၢ်ဂ့ၢ်တၢ်ကျိၤခံမံၤလၢာ် လၢပဃ့ၢ်မ့ၢ်ဂ့ၤ ပဟးမ့ၢ်ဂ့ၤန့ၣ် ကစၢ်ယွၤအိၣ်ဒီးပှၤလီၤ. တၢ်ဒိၣ်, တၢ်ဒိၣ်န့ၣ် ပသ့ၣ်ညါလီၤ မံၤတၢ် 100 မံၤတၢ် 200, တၢ်ဒိၣ်မံၤတၢ် 400, marathon န့ၣ်ဒ်န့ၣ် မံၤတၢ်လၢ ကယၤအကထိဘၣ်နီၤ. အဃိဒီး ဖဲပဃ့ၢ်ကညီကညီဂ့ၤ, ဖဲပဟးကညီကညီဂ့ၤ, ဖဲပဃ့ၢ် ယံၤယံၤဂ့ၤ ကစၢ်ယွၤန့ၣ် မၤစၢၤပှၤလီၤ. For the mountain top and the valley, ပမ့ၢ်အိၣ်လၢကစၢၢ်အခိၣ်ထီမ့ၢ်ဂ့ၤ, ပမ့ၢ်အိၣ်လၢ ချိုင့်ဝှမ်း မ့ၢ်နီၤ, လၢတၢ်ကစၢၢ်ကဆူးမ့ၢ်ဂ့ၤန့ၣ် ကစၢ်ယွၤန့ၣ်အိၣ်ဒီးပှၤလီၤ. ပသ့ၣ်ညါလၢ စီၤဒၤဝံး အဝဲအထါညါအိၣ်န့ၣ် ကစၢ်ယွၤ, ယွၤမ့ၢ်ယပှၤကွၢ်သိဘၣ်နီၤ, တၢ်တမုာ်န့ၢ်သးတၢ်နီတမံၤဘၣ်. အဝဲဆှၢပှၤလၢထံဂဲၤအနံၤ, အဝဲဆှၢပှၤလၢကစၢၢ်ကဆူး, တၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘီအဆၢကတီၢ်ဒၣ်လဲာ်လီၤ. For the big moment and the quiet one, တခီန့ၣ် ပတၢ်အိၣ်မူန့ၣ် ကအိၣ်ဒီး တၢ်မၤနၢၤတဘီန့ၣ် ပကအိၣ်ဒီးတၢ် ပကတဲဒ်လဲၣ် တၢ်ဆၢကတီၢ်လၢလီၤဘီလီၤမုၢ်သ့ၣ်တဖၣ်, တဘျီတခီန့ၣ် ပကအိၣ်ဒီးတၢ်ဆၢကတီၢ်ဆံးဆံးဖိလၢပအိၣ်ဒၣ်ထဲတဂၤ, ဒီးပက contemplate ပကဆိကမိၣ်ကွၢ်လီၤက့ၤ ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်ဒီး ပကသ့သ့ၣ်နီၣ်က့ၤဒီးစံးဘျုးက့ၤကစၢ်ယွၤ လၢကစၢ်ယွၤအတၢ်ဆှၢတ့ၢ်ပှၤအဃိန့ၣ်လီၤ. အဃိဒီးတၢ်ဝဲန့ၣ်မ့ၢ်တၢ်လၢ လံာ်စီဆှံ 10 တဲပှၤန့ၣ်လီၤ. လၢလံာ်စီဆှံညါအံၤန့ၣ် စီၤဒၤဝံးမ့ၢ်ပှၤတဂၤလၢ ကွၢ်ဆၢၣ်မဲာ်ဘၣ်တၢ်အကလုာ်ကလုာ်မျိုးမျိုးလီၤ. အဝဲကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်ပသ့ၣ်ညါလီၤ. လၢအသးစၢ်လၢတချုးကဲထီၣ်စီၤပၤလၢယၤန့ၣ် အဝဲဘၣ်ဒုးတၢ်ဒီးစီၤကၤလံယၤ, ဒီးအဝဲကဲထီၣ်စီၤပၤစ့ၢ်ကီး စီၤပၤစီၤစီလူးလၢအမ့ၢ်အမံၤပှၢ်န့ၣ် လူၤဃုမၤသံအီၤတချုးကဲစီၤပၤန့ၣ်မ့ၢ်နီၤ. အဝဲကဲစီၤပၤစ့ၢ်ကီး အိၣ်ဒီးအဒုၣ်ဒါအါမး, ဒီးအဝဲမ့ၢ်ဒၣ်ပှၤ ကတဲဒ်လဲၣ် မ့ၢ်စီၤပၤတဂၤဒၣ်ကယဲၢ်, မ့ၢ်ဒၣ်ပှၤပတီၢ်မုၢ်လၢအမၤကမၣ်တၢ်သ့လီၤ. ပသ့ၣ်ညါလၢစီၤဒၤဝံးန့ၣ် တမ့ၢ်ပှၤစီၤပၤဆှံဘၣ်, အဝဲမၤကမၣ်တၢ်. သနာ်က့ဒီး အဝဲတၢ်ဂ့ၤတခါအီၤတၢ်မနုၤလဲၣ်, အဝဲနာ်ဝဲကစၢ်ယွၤ, ဒီးမုၢ်လၢ်တၢ်လၢကစၢ်ယွၤ, ဒီးအဝဲမ့ၢ်မၤကမၣ်တၢ်ဒီး အဝဲအၢၣ်လီၤအသးလၢမၤကမၣ်တၢ်လံ. အဝဲမၤကမၣ်တၢ်လံဒီး အဝဲအၢၣ်လီၤအသးဒီး အဝဲဃ့ဖျါအသး, ဒီးအဝဲမ့ၢ်ပှၤတဂၤလၢသုးဘူးက့ၤကသးဆူကစၢ်ယွၤအအိၣ်ထီဘိလီၤ. တၢ်န့ၣ်မ့ၢ်တၢ်တခါလၢကစၢ်ယွၤဘၣ်အသးလၢစီၤဒၤဝံးန့ၣ်လီၤ. အဃိဒီးစီၤဒၤဝံးအတၢ်အိၣ်မူန့ၣ် မ့ၢ်ကွၢ်န့ၣ် အဝဲမ့ၢ်ပှၤတဂၤလၢအဘၣ်ဆိၣ်ဂ့ၤလၢကစၢ်ယွၤ, မ့ၢ်ကွၢ်ဆၢၣ်မဲာ်တၢ်ထဲလဲၣ်သနာ်က့ဒီး အဝဲအိၣ်ဒီးတၢ်မၤနၢၤ, မ့ၢ်မၤကမၣ်တၢ်ထဲလဲၣ်သနာ်က့ဒီး အဝဲကစၢ်ယွၤ သ့ၣ်ညါလၢအဝဲမ့ၢ်ပှၤတဂၤလၢအသ့ၣ်နၢ်ပှၤလီၤက့ၤသးနီၢ်နီၢ်, ဒီးဟဲက့ၤဆူကစၢ်ယွၤအအိၣ်ဒီးကစၢ်ယွၤဆိၣ်ဂ့ၤအီၤလီၤ. အဃိဒီးပတၢ်အိၣ်မူန့ၣ် တဘျီတခီၣ်န့ၣ် ups and down မ့ၢ်နီၤ, အတၢ်အထီၣ်အလီၤအိၣ်, ပတၢ်အိၣ်မူန့ၣ် တမ့ၢ်ထဲအထီၣ်ဘၣ်, တမ့ၢ်ထဲအလီၤဘၣ်, ထီၣ်တဘျီဘျီ လီၤတဘျီဘျီ, ဖဲထီၣ်ဂ့ၤလီၤဂ့ၤန့ၣ် အလီၢ်အိၣ်လၢပကသူပသးဆူကစၢ်ယွၤအအိၣ်လီၤ. ကစၢ်ယွၤန့ၣ်မ့ၢ်တၢ်မုၢ်လၢ်ဖးဒိၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, ဒီးပဝဲကိးဂၤဒဲးအဂီၢ်န့ၣ်လီၤ. အဃိဒီးတၢ်န့ၣ်မ့ၢ်တၢ်လၢပဘၣ်ပာ်သူၣ်ပာ်သးန့ၣ်လီၤ. လၢလံာ်စီဆှံညါအံၤန့ၣ်ဒုး မ့ၢ်စီၤဒၤဝံးအတၢ်အိၣ်မူန့ၣ် မ့ၢ်တၢ်အိၣ်မူလၢ မုၢ်လၢ်တၢ်လၢယွၤ, ဒီးကစၢ်ယွၤဆိၣ်ဂ့ၤအီၤ, ဒီးလၢတၢ်ချၢမ့ၢ်နီၤ လၢ history မ့ၢ်ကွၢ်က့ၤန့ၣ် ပှၤအိၣ်တဂၤအမံၤလၢ Corrie ten Boom မ့ၢ်နီၤ, အဝဲမ့ၢ် Dutch Christian မ့ၢ်နီၤ, Dutch ပှၤခရံာ်ဖိတဂၤ, အဝဲမ့ၢ်အပိာ်မုၣ်တဂၤနီၤ, Corrie ten Boom န့ၣ်အပိာ်မုၣ်, ဒီးအဝဲန့ၣ်အမံၤဟူသၣ်ဖျါလၢအဝဲမၤစၢၤ Jew ပှၤယူဒၤသ့ၣ်တဖၣ်, Jew အံၣ်စရ့လးသ့ၣ်တဖၣ် လၢကထူၣ်ဖျဲးထီၣ်လၢ Nazi camp လၢ ဒုတိယကမ္ဘာစစ် မ့ၢ်နီၤ, လၢဟီၣ်ခိၣ် တၢ်ဒုးဖးဒိၣ်ခံဘျီတဘျီအဆၢကတီၢ်န့ၣ် ပသ့ၣ်ညါလၢ Jew သ့ၣ်တဖၣ်န့ၣ် ဘၣ်တၢ်ဖီၣ်န့ၢ်အီၤလၢ Nazi Germany သ့ၣ်တဖၣ်, ဒီးဘၣ်တၢ်မၤသံအီၤအါအါဂီၢ်ဂီၢ်လီၤ. အဃိန့ၣ် ပကိးလၢ Holocaust မ့ၢ်နီၤ. သနာ်က့ဒီး Harry ten Boom ဝဲန့ၣ်န့ၣ် အဝဲတမ့ၢ် Jew ဘၣ်, အဝဲမ့ၢ် Dutch ဘၣ်ဆၣ်န့ၣ် အဝဲမၤစၢၤ Jew သ့ၣ်တဖၣ်လၢကထူၣ်ဖျဲးလၢ ဘၣ်တၢ်စၢဃာ်န့ၣ်လီၤ. ဆိုတော့ အဝဲ ဖဲန့ၣ် လၢတၢ်န့ၣ်အဃိဒီး အဝဲဘၣ်တၢ်ဖီၣ်ဃာ်စ့ၢ်ကီးဒီး ဘၣ်တၢ်ဆှၢအီၤဆူ concentration camp, တၢ်လၢ Nazi concentration camp န့ၣ် မ့ၢ်ကွၢ်ဝဲတၢ်ဂီၤမူန့ၣ် ပကသ့ၣ်ညါဘၣ်လီၤ. အဝဲသ့ၣ် ပှၤနှိပ်စက်အီၤ ကီကီခဲခဲ ပှၤနှိပ်စက်အီၤ ပကတဲ ပြင်းပြင်းထန်ထန် မ့ၢ်နီၤ, ပှၤနှိပ်စက်အီၤ ဒိၣ်ဒိၣ်မုၢ်မုၢ်လီၤ. ဒီးတၢ်လီၢ်ဝဲန့ၣ် အဝဲစ့ၢ်ကီးဘၣ်လၢ ပှၤဖီၣ်ဃာ်အီၤ, သနာ်က့ဒီးအဝဲတၢ်မုၢ်လၢ်တဟါမၢ်ဘၣ်, အဝဲမုၢ်လၢ်တၢ်လၢကစၢ်ယွၤ, ဒီးဖဲ တၢ်ဒုးဖးဒိၣ်ဝံၤဒီး Germany ရှူန့ၣ် အဝဲသ့ၣ်ထူၣ်ဖျဲးထီၣ်က့ၤဘၣ်နီၤ. ထူၣ်ဖျဲးထီၣ်က့ၤဒီး အဝဲန့ၣ်မ့ၢ် ပှၤတဂၤလၢအနာ်ကစၢ်ယွၤအဃိဒီး အဝဲအတၢ်အိၣ်မူန့ၣ် တလဲၤၡီၣ်ဝဲဘၣ်, တဟ့ၣ်လီၤအသးဘၣ်, တကတဲဒ်လဲၣ် တပျၢ်စုပျၢ်ခီၣ်ဘၣ်. မ့ၢ်ပှၤတဂၤလၢမုၢ်လၢ်လၢကစၢ်ယွၤအဃိဒီး ကစၢ်ယွၤဆိၣ်ဂ့ၤအီၤ အဃိဒီးအဝဲအမံၤဟူသၣ်ဖျါလၢမ့ၢ်ပှၤတဂၤလၢ မၤဂ့ၤတၢ်ဘၣ်နီၤ. အမၤဂ့ၤတၢ်, အဝဲကွဲးဝဲလံာ်တဘ့ၣ်လၢမ့ၢ်လံာ်လၢအမံၤဟူသၣ်ဖျါဘၣ်နီၤ, The Hiding Place ဘၣ်နီၤ. Hiding Place န့ၣ် မံၤဟူသၣ်ဖျါ တုၤဒၣ်လဲာ် ပှၤဘၣ်ဒိက့ၤအီၤလၢ movie ဘၣ်နီၤ, တၢ်ဂီၤမူဘၣ်နီၤ. ဒီးတၢ်ဝဲန့ၣ်မ့ၢ်တၢ်တခါလၢ အတၢ်အိၣ်မူန့ၣ် လၢခံတခါန့ၣ် အဝဲမ့ၢ်ပှၤတဂၤလၢ ပကတဲဒ်လဲၣ် form ဘၣ်နီၤ, form ထီၣ်ဒီး ဒုးအိၣ်ထီၣ်ဝဲ rehabilitation center ဘၣ်နီၤ. တၢ်လၢ rehabilitation center န့ၣ် တၢ်ဒုးဝံၤန့ၣ်န့ၣ် ပှၤဘၣ်မၤ ကတဲလဲၣ် ဘၣ်သူၣ်ထီၣ်ဖီ ဘၣ်မၤဂ့ၤတၢ်ဘၣ်. ဒ်သိးခဲအံၤ ပသ့ၣ်ညါဘၣ်လၢဟီၣ်ခိၣ်ဃု ဟီၣ်ခိၣ်တၢ်လီၤပီၢ်ဒီး ပှၤဘၣ်သူၣ်ထီၣ်ဘှီထီၣ်က့ၤတၢ် ဒ်န့ၣ်အသိးလီၤ. Rehabilitation center န့ၣ် တၢ်လၢ တၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်ဝံၤအလီၢ်ခံန့ၣ်န့ၣ် တၢ်လၢပဘၣ်သူၣ်ထီၣ်ဘှီထီၣ်န့ၣ် တမ့ၢ်ထဲတၢ်သူၣ်ထီၣ် တၢ်သူၣ်ထီၣ်လၢ physical ဘၣ်. လၢပှၤကညီစ့ၢ်ကီး ပှၤကညီလၢအဒိးန့ၢ်ဘၣ် trauma သ့ၣ်တဖၣ်န့ၣ် ပဘၣ်မၤ ကတဲလၢဘၣ်သူၣ်ထီၣ်က့ၤ အဝဲသ့ၣ်အတၢ်အိၣ်မူ အဝဲသ့ၣ်တၢ်ဆိကမိၣ် ဆိကမး အဝဲသ့ၣ်အတၢ်နာ် အဝဲသ့ၣ် တဲလၢ spiritual, mental အဝဲသ့ၣ် ဒီးကဒိးန့ၢ်က့ၤ တၢ်ဘၣ်လီၢ်ဘၣ်စးန့ၣ် ပဘၣ် rehabilitate အီၤလီၤ. အဃိဒီးတၢ်န့ၣ်မ့ၢ်တၢ်လၢ ပထံၣ်ဘၣ်လၢ Corrie ten Boom အတၢ်အိၣ်မူပူၤန့ၣ်လီၤ. အဃိဒီးအဝဲလၢခံန့ၣ် ဒုးအိၣ်ဒီး global ministry အဝဲမ့ၢ် public speaker တဂၤ ဒီးအဝဲ Nazi Germany သ့ၣ်တဖၣ် မၤအၢမၤနးအီၤထဲထဲသနာ်က့ဒီး အဝဲမ့ၢ်ပှၤတၢ်လၢ ဟီတရါဘၣ်ဃးဒီး forgiveness တၢ်ပျၢ် ပှၤအတၢ်ကမၣ် ပှၤလၢအမၤနးမၤဖှီၣ် မၤကီမၤခဲအီၤန့ၣ် အဝဲပျၢ်ဝဲအတၢ်ကမၣ် reconciliation အဝဲဘၣ်ဃးဒီးတၢ်ဘၣ် တၢ်ဘၣ်လီၢ်ဘၣ်စးက့ၤဒီးကစၢ်ယွၤမ့ၢ်တၢ်ဘၣ်လီၢ်ဘၣ်စးက့ၤကဒဲကဒဲမ့ၢ်ဂ့ၤ တၢ်သ့ၣ်တဖၣ်န့ၣ် အဝဲဟ့ၣ်ဝဲတၢ်ကစီၣ်ဟီတရါ အဝဲဟီတရါဘၣ်ဃးဒီး power of faith လၢဘၣ်ဃးဒီးတၢ်စူၢ်တၢ်နာ်မ့ၢ်အိၣ်ဒီး ပလဲၤခီဖျိတၢ်မနုၤမနုၤ မ့ၢ်ကီမ့ၢ်ခဲထဲလဲၣ်သနာ်က့ဒီး လဲၤခီဖျိသ့န့ၣ်လီၤ. အဃိဒီး တၢ်ဝဲန့ၣ်မ့ၢ်တၢ်တခါ လၢကဲထီၣ်တၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ် ပမ့ၢ်မုၢ်လၢ်တၢ်လၢကစၢ်ယွၤန့ၣ် ပဂံၢ်ပဘါကဆူၣ်ထီၣ်လီၤ. ပကယူၢ်ထီၣ်ပဒံးစ့ၢ် ပကဃ့ၢ်ဒီးတၢ်တဝံပသးဘၣ်. ပကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. အဃိဒီးတဟါညါအံၤ လၢတၢ်ကတိၤတၢ်စှၤပူၤန့ၣ် ပနာ်လၢ ပဝဲကိးဂၤဒဲး ပဝဲတဂၤဘၣ်တဂၤ ပတၢ်ကွၢ်ဆၢၣ်မဲာ် ပတၢ်ကီတၢ်ခဲ တဒ်သိးဘၣ်. ဒီးပကဆိကမိၣ်လၢပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ်န့ၣ် ဒိၣ်န့ၢ်ပှၤဂၤလီၤ. ဒိၣ်ဂ့ၤဆံးဂ့ၤ ကစၢ်ယွၤန့ၣ် ဒိၣ်န့ၢ်တၢ်သ့ၣ်တဖၣ်ခဲလၢာ်, ကစၢ်ယွၤန့ၣ်ဒိၣ်န့ၢ် God is greater than every problem we face တၢ်လၢပကွၢ်ဆၢၣ်မဲာ်ခဲလၢာ်အဖီခိၣ်န့ၣ် ကစၢ်ယွၤန့ၣ်အိၣ်လီၤ. အဃိဒီးပကဘၣ်မ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်လၢကစၢ်ယွၤ ဒီးဒိးန့ၢ်ဘၣ်တၢ်ဆိၣ်ဂ့ၤ, ဒိးန့ၢ်ဘၣ်တၢ်မၤစၢၤ, ဒိးန့ၢ်ဘၣ်တၢ်စိာ်ခီဃီပှၤ လၢပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ် ဒီးပကဘၣ် ပကသ့စံးဘျုးက့ၤကစၢ်ယွၤ ဒီးပကသ့မုၢ်လၢ်တၢ်ကဒီးတၢ်အါထီၣ်ဆူညါ ဒီးပကမၤတၢ်အဒိအမူသ့ၣ်တဖၣ် လၢကစၢ်ယွၤဒုးမၤပှၤသ့ၣ်တဖၣ်န့ၣ် မ့ၢ်တဟါညါအံၤတၢ်ဟ့ၣ်တၢ်ကစီၣ်တဆံးတက့ၢ်လီၤ. တၢ်ဘျုး.